နံၤလၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး ယဆၢလၢသုကဘၣ်မုာ်လၢယွၤအပူၤလီၤ. ကွဲမုာ်ဘၣ်နသုကိးနီၢ်ဂၤဒဲးလၢတၢ်မၤလိသကိးလံာ်စီဆှံန့ၣ်လီၤ. တနံၤညါအံၤန့ၣ် ပကကွၢ်ဃီၤဝဲဒၣ် နီၣ်ဂံၢ်15 အခိၣ်တီန့ၣ်မ့ၢ်ဝဲတၢ်ဒိးဘျၢသးဒီးထံ အအိၣ်ဟဲဝဲဒၣ်လၢပပိာ်မုၣ်နွံဖိတၢ်စူၢ်တၢ်နာ် 28 ထံၣ်အကျါန့ၣ်လီၤ. ယတၢ်နီၤလီၤခီၣ်လီၤတနံၤညါအံၤန့ၣ် ကမ့ၢ်ဝဲဒၣ်တၢ်ဆံဆါ လၢတၢ်န့ၣ်အဃိန့ၣ် က့ၤဖးလံာ်စီဆှံ ဒီးဃ့ဘါထုကဖၣ် တၢ်ဒ်သိးဒီးသးစီဆှံကပၢဆှၢနသုန့ၣ်တက့ၢ်. တချုးလၢပကွၢ်ဃီၤတၢ်ဂ့ၢ်မိၢ်ပှၢ်တခါအံၤဘၣ်အခါန့ၣ် ပကကွၢ်ဆိဃီၤဝဲဒၣ်တၢ်ကတိၤဒီးတၢ်သံကွၢ်တနီၤ ပမ့ၢ်ကွၢ်ဃီၤလၢမးသဲခိၣ်3 အဆၢဖိ13 တုၤလၢ15 န့ၣ် ပကထံၣ်ဘၣ်ကစၢ်ယ့ၣ်ၡူးခရံာ်ဒိးဘျၢသးလၢထံ ဒီးလၢမးသဲခိၣ်28 အဆၢဖိ19 တုၤလၢ20 န့ၣ် ကစၢ်ယ့ၣ်ၡူးခရံာ်မၢလီၤအပျဲၢ်အဘီၣ်သ့ၣ်တဖၣ်လၢကလဲၤဒိးဘျၢပှၤအဂၤလၢထံန့ၣ်လီၤ. တၢ်ဒိးဘျၢသးလၢထံန့ၣ် အကါဒိၣ်ဝဲလၢကျဲဒ်လဲၣ်ဃီလဲၣ်. ဒီးပကမၤလိစ့ၢ်ကီးဒီးတၢ်ကတိၤလၢအမ့ၢ်ဝဲဒၣ်တၢ်ဒိးဘျၢသး ပကဘၣ်မၤအီၤဒ်လဲၣ်ဃီလဲၣ် အခီပညီမ့ၢ်တၢ်မနုၤလဲၣ်. ဒီးလၢန့ၣ်အမဲာ်ညါန့ၣ် တၢ်လၢတၢ်ဒိးဘျၢသးလၢထံန့ၣ် အဒိလီၤဝဲဒၣ်လၢတၢ်သံလၢတၢ်ဒဲးဘးပူၤဒီးမူထီၣ်က့ၤဝဲဒၣ်လၢတၢ်တီတၢ်လိၤအပူၤန့ၣ်လီၤ. ဒီးပသ့ၣ်ညါလီၤ ပှၤတဂၤဒိးဘျၢသးလၢထံဝံၤန့ၣ် အပာ်ဖျါထီၣ်အကအိၣ်မူဒီးခရံာ်န့ၣ်လီၤ. အကမၤခရံာ်အတၢ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပကဘၣ်နၢ်ပၢၢ်အီၤလၢကျဲဒ်လဲၣ်ဃီလဲၣ်. ဒီးတချုးလၢပှၤတဂၤဒိးဘျၢသးလၢထံဘၣ်အခါန့ၣ် အဘၣ်ကတဲာ်ကတီၤသးဒ်လဲၣ်ဃီလဲၣ်. ဒီးပှၤလၢကဒိးဘျၢအီၤလၢထံနာ်က့ ကဘၣ်မၤတၢ်မနုၤလဲၣ်. တၢ်သ့ၣ်တဖၣ်အံၤ မ့ၢ်တၢ်အကါဒိၣ်လၢတၢ်ဒိးဘျၢသးလၢထံ တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တချုးလၢပကွၢ်ဃီၤယွၤကလုၢ်ယွၤကထါဘၣ်အခါ ယအဲၣ်ဒိးဃ့ဘါထုကဖၣ်တၢ်တစဲးဖိ ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးအဂ့ၢ်ဒ်လဲၣ်နပာ်မူပှၤ, ဒီးနဟ့ၣ်ပှၤတၢ်ဆၢကတီၢ် ဒ်သိးဒီးပကကွၢ်ဃီၤနကလုၢ်ကထါ, ဒီးမၤလိသကိးတၢ်ဂ့ၢ်ဘၣ်ဃးဒီးတၢ်ဒိးဘျၢသးလၢထံန့ၣ်လီၤ. အဆိပျၢ်လၢပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပျဲဘၣ်နသးစီဆှံအိၣ်ဒီးပှၤဒုးနၢ်ပၢၢ်ပှၤလၢနကလုၢ်ကထါ, ဒီးလၢန့ၣ်အမဲာ်ညါ မၤစၢၤဘၣ်ပှၤဒ်သိးပကသ့စိာ်ခီဃီၤဝဲဒၣ်နတၢ်မ့ၢ်တၢ်တီလၢပှၤလၢအလိၣ်ဘၣ်သ့ၣ်တဖၣ်အအိၣ်စ့ၢ်ကီးန့ၣ်တက့ၢ်. ပအးလီၤတၢ်ဆၢကတီၢ်ဝဲအံၤလၢနစုပူၤလီၤအိၣ်ဒီးပှၤ, ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ယအဲၣ်ဒိးဖးဆိယဲလံာ်စီဆှံတဆၢ, မၤတၢ်22 ဆၢဖိ16, ဒီးခဲကနံၣ်အံၤ နစူၢ်လၢ်ဟူတၢ်မနုၤလဲၣ်. ဂဲၤဆၢထၢၣ် ကိးထီၣ်ကစၢ်အမံၤ, ဒီးဒိးဘျၢနသး, ဒီးသ့ကွံာ်နတၢ်ဒဲးဘးတက့ၢ်. ဒီးယအဲၣ်ဒိးပာ်ဖျါထီၣ်ယဲပပိာ်မုၣ်နွံတဖိ တၢ်စူၢ်တၢ်နာ် statement. ပဒိးဘျၢပသးဒီးထံန့ၣ် မ့ၢ်ဝဲပတၢ်အၢၣ်လီၤ ပတၢ်နာ်လၢယ့ၣ်ၡူးခရံာ်ဘၣ်တူၢ်သံအသးဒီးတၢ်မူထီၣ်ကဒါက့ၤဝဲန့ၣ်လီၤ. ဒီးမ့ၢ်စ့ၢ်ကီးလၢပတၢ်ပာ်ဖျါထီၣ်ပတၢ်သံလၢတၢ်ဒဲးဘးအပူၤဒီး ပတိာ်ပာ်ပသးလၢပကလဲၤတၢ်လၢသးသမူအသီန့ၣ်လီၤ. မ့ၢ်ဝဲဒ်န့ၣ်ဒီး ပတူၢ်လိာ်ဝဲခရံာ်ဒ်အမ့ၢ်ဝဲပကစၢ်ဒီးပှၤအုၣ်က့ၤခီၣ်က့ၤပှၤန့ၣ်လီၤ. ဒီးပကကဲထီၣ်ဘၣ်အပှၤဂီၢ်မုၢ်, ဒီးဘၣ်တၢ်တူၢ်လိာ်ပှၤလၢအတၢ်အိၣ်ဖှိၣ်ဖိအသိးန့ၣ်လီၤ. တၢ်ဒိးဘျၢပသးဒီးထံန့ၣ် မ့ၢ်ဝဲတၢ်ပနီၣ်လၢပအိၣ်ဒီးတၢ်စၢဖှိၣ်ပသးဒီးခရံာ်, တၢ်ပျၢ်ကွံာ်ဝဲပတၢ်ဒဲးဘး, ဒီးတူၢ်လိာ်ပှၤလၢသးစီဆှံအပူၤန့ၣ်လီၤ. တၢ်ဒိးဘျၢပသးန့ၣ် မ့ၢ်ဝဲတၢ်စုၣ်လီၤဘျၢလီၤပသးဒီးထံဒီး ကဘၣ်မ့ၢ်ဝဲတၢ်တခါလၢပတူၢ်လိာ်ပတၢ်နာ်လၢခရံာ်အပူၤ, ဒီးမ့ၢ်ဝဲတၢ်အုၣ်ပသးလၢပအိၣ်ဒီးတၢ်ပီၢ်ယၢ်လိာ်ပသးလၢပတၢ်ဒဲးဘးန့ၣ်လီၤ. အလူၤပိာ်ထွဲတၢ်သိၣ်လိသီလိတၢ်လၢအအိၣ်ဖဲလံာ်စီဆှံတဖၣ်အပူၤ, ဒီးတၢ်တူၢ်လိာ်တၢ်သိၣ်တၢ်သီတဖၣ်န့ၣ်လီၤ. မုၢ်မဆါတနံၤညါအံၤန့ၣ် ပမ့ၢ်ထံၣ်ပှၤလၢအဒိးဘျၢသးလၢထံန့ၣ် ပသ့ၣ်ညါလၢ ပှၤတဂၤအံၤပူၤထီၣ်ခရံာ်ခံန့ၣ်လီၤ. တၢ်ဒိးဘျၢသးလၢထံန့ၣ် မ့ၢ်တၢ်အကါဒိၣ်တခါလၢ ပှၤတဂၤအတၢ်အိၣ်မူအပူၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် အပၣ်ဝဲဒၣ်ဒီး တၢ်ဆၢတဲာ်လီၤသးလၢအကါဒိၣ်ဝဲဒၣ်လၢတၢ်အိၣ်မူအဂီၢ်န့ၣ်လီၤ. တချုးလၢပှၤတဂၤဒိးဘျၢသးလၢထံဘၣ်အခါန့ၣ် အဘၣ်တဲသကိးတၢ်ဒီးဟံၣ်ဖိဃီဖိ, တဘျီတခီၣ်န့ၣ် တၢ်အိၣ်ဖှိၣ်, တဘျီတခီၣ်န့ၣ် ပှၤလၢအအဲၣ်သ့ၣ်တဖၣ်န့ၣ်လီၤ. ခီဖျိလၢတၢ်ဒိးဘျၢသးလၢထံအဃိန့ၣ်ဒီး ပှၤတနီၤနီၤန့ၣ် လီၤဖးဒီးဟံၣ်ဖိဃီဖိ, လီၤဖးဒီးသမူသကိး, လီၤဖးဒီးပတဝၢ, ဒီးတုၤဒၣ်လဲာ် အဝဲသ့ၣ်သးသမူဟးဂီၤဝဲဒၣ်န့ၣ်လီၤ. တၢ်ဒိးဘျၢသးလၢထံအံၤန့ၣ် အကဲဝဲဒၣ်တၢ်အဒိလီၤ. ဘၣ်ဆၣ်သနာ်က့န့ၣ် တၢ်အဒိလၢအရ့ဒိၣ်တခါ, ဒီးအအါနုာ်န့ၣ်န့ၣ် ပလဲၤနုာ်လၢထံ, ဒီးဟဲထီၣ်ကဒါအံၤလၢထံအဖီလာ်န့ၣ်လီၤ. တၢ်လၢပကဘၣ်မၤန့ၣ်အိၣ်ဒီဒူၣ် ဒီးအိၣ်ဝဲဒၣ်ဒီးအခီပညီန့ၣ်လီၤ. တၢ်ဒိးဘျၢသးလၢထံ, ဒီးလၢတၢ်ခိၣ်တီတခါအံၤအဖီလာ်န့ၣ် ပကမၤလိသကိးတၢ်ဂ့ၢ်မိၢ်ပှၢ်ယဲၢ်ခါ, တၢ, တၢ်ဒိးဘျၢပသးဒီးထံအကါဒိၣ်ဝဲထဲလဲၣ်. ခံ, တၢ်ဒိးဘျၢအသးထဲတဘျီ, ကလီၤဝါကလီၤန့ၣ် သူဝဲဒၣ် one baptism. သၢ, တၢ်ဒိးဘျၢအခီပညီ. လွံၢ်, တၢ်အိၣ်ဒီးတၢ်သ့တၢ်ဘၣ်လၢတၢ်ဒိးဘျၢအဂီၢ်. ယဲၢ်, တၢ်ဒိးဘျၢအတၤသၣ်. ခဲခဲအံၤ ပကကွၢ်ဃီၤဝဲဒၣ်တၢ်ဂ့ၢ်မိၢ်ပှၢ်နီၣ်ဂံၢ်တၢ, အခိၣ်တီန့ၣ်မ့ၢ်ဝဲ တၢ်ဒိးဘျၢပသးဒီးထံအကါဒိၣ်ဝဲထဲလဲၣ်. တချုးလၢပကွၢ်ဃီၤတၢ်ဂ့ၢ်တခါအံၤဘၣ်အခါန့ၣ် ပကွၢ်ဆိဃီၤဝဲဒၣ်တၢ်သံကွၢ်တဖၣ်, စံးဝဲဒၣ်ဒ်လဲၣ်ဃီလဲၣ်န့ၣ် ကြၢးလၢပတူၢ်သံပသးလၢတၢ်ဒိးဘျၢပသးဒီးထံန့ၣ်ဧါ. မ့ၢ်ယွၤအဲၣ်ဒိးဝဲလၢပဘၣ်ဒိးဘျၢပသးဒီးထံန့ၣ်ဧါ. မ့ၢ်တၢ်အုၣ်က့ၤခီၣ်က့ၤန့ၣ် အိၣ်ဝဲလၢပတၢ်ဒိးဘျၢပသးဒီးထံန့ၣ်ဧါ. လၢတၢ်ဂ့ၢ်မိၢ်ပှၢ်တခါအံၤဖီလာ်န့ၣ် ပကကွၢ်ဃီၤဝဲဒၣ် တၢ်ဂ့ၢ်သၢပတီၢ်, တၢန့ၣ် ကစၢ်ယ့ၣ်ၡူးခရံာ်အဒိတဲာ်, ခံန့ၣ် ကစၢ်ယ့ၣ်ၡူးခရံာ်အတၢ်မၤလိာ်, သၢန့ၣ် တၢ်ဒိးဘျၢသးလၢထံဒီးတၢ်အုၣ်က့ၤခီၣ်က့ၤ. တၢ ကစၢ်ယ့ၣ်ၡူးခရံာ်အဒိတဲာ်, ဘၣ်တနံၤကစၢ်ယ့ၣ်ၡူးခရံာ်ဟးထီၣ်လၢအဟံၣ် လဲၤဃီၤဆူယါဒ့ကျိ, ထံၣ်လိာ်သးဒီးအတခွါစီၤယိၤဟၣ်န့ၣ်လီၤ. ပမ့ၢ်ကွၢ်ဃီၤဖဲမးသဲခိၣ် 3 ဆၢဖိ 13 တုၤလၢ 15 န့ၣ် ကစၢ်ယ့ၣ်ၡူးခရံာ်တဲဒၣ်ဒီးစီၤယိၤဟၣ်န့ၣ်လီၤ. ဒ်န့ၣ်တစု ယ့ၣ်ၡူးဟဲလၢကၤလံၤလါဆူစီၤယိၤဟၣ်အအိၣ် ဖဲထံယါဒ့အနံၤ, ဒ်သိးအကဒိးဘျၢအသးလၢအစုပူၤလီၤ. ဒီးစီၤယိၤဟၣ်ကတိၤတြီတၢ်ဒီးစံးဝဲဒၣ်, ယဲဒၣ်အံၤ ယဒိးဘျၢယသးလၢနစုပူၤအလီၢ်အိၣ်, ဒီးနဟဲနဲဆူယအိၣ်ဧါ. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ခဲကနံၣ်အံၤ ပျဲတက့ၢ်. အဂ့ၢ်ဒ်အံၤ, ဂ့ၤပမၤလၢထီၣ်ပှဲၤထီၣ်ကယဲၢ်တၢ်တီတၢ်လိၤခဲလၢာ်ဒ်န့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢအလၢပှဲၤ, တအိၣ်ဒီးတၢ်ဒဲးဘးဘၣ်. အမ့ၢ်ဒိးဘျၢသးလၢထံန့ၣ်ဒီး ပဝဲဒၣ်နၤယၤသ့ၣ်တဖၣ် တဂ့ၤပမၤဧါ. ပမ့ၢ်ကွၢ်ဃီၤလၢမးသဲခိၣ် 3 အဆၢဖိ 13 တုၤလၢ 17 န့ၣ် ပကထံၣ်ဘၣ်ကစၢ်ယ့ၣ်ၡူးခရံာ်ဒိးဘျၢသးလၢထံ, တၢ်ဒိးဘျၢပသးဒီးထံန့ၣ် မ့ၢ်ဝဲတၢ်တီတၢ်လိၤအတၢ်အိၣ်ဖျါတမံၤလၢပှၤကိးဂၤဒဲးလူၤထၢဝဲသ့န့ၣ်လီၤ. တမ့ၢ်တၢ်အကီဘၣ်. လဲၤလီၤလၢထံကျါ ဒီးဟဲက့ၤထီၣ်လၢထံကျါန့ၣ်လီၤ. ဘၣ်ဆၣ်သနာ်က့န့ၣ် အါတက့ၢ်ပှၤတအဲၣ်ဒိးမၤဝဲဒၣ်ဒ်န့ၣ်ဘၣ်. မ့ၢ်လၢခရံာ်ပှၤလၢအတအိၣ်ဒီးတၢ်ဒဲးဘးနီတမံၤဘၣ်တဂၤဒိးဘျၢအသး, ဒ်သိးကမၤလၢထီၣ်ပှဲၤထီၣ်ကယဲၢ်တၢ်တီတၢ်လိၤခဲလၢာ်န့ၣ်, ပဝဲလၢပမ့ၢ်ပှၤတၢ်ဒဲးဘးဖိတဖၣ်န့ၣ် ကြၢးလၢပမၤဝဲဒ်အံၤအသိးန့ၣ်လီၤ. တၢ်ကွဲးသးသ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ်လၢပကြၢးမၤဒ်သိးဒီးခရံာ်မၤဝဲဒၣ်န့ၣ်လီၤ. ခံ, ယ့ၣ်ၡူးအတၢ်မၤလိာ်. ဘူးထီၣ်လၢခရံာ်အတၢ်ဖံးတၢ်မၤကကတၢၢ်ဝဲအခါန့ၣ် မၤလိာ်ဝဲအပျဲၢ်အဘီၣ်တဖၣ်. ပမ့ၢ်ကွၢ်ဃီၤလၢ မးသဲခိၣ် 28 အဆၢဖိ 19 ဒီး 20 န့ၣ်, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဒုးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. သၢန့ၣ် တၢ်ဒိးဘျၢသးလၢထံဒီးတၢ်အုၣ်က့ၤခီၣ်က့ၤ. ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် ပမ့ၢ်ကွၢ်ဃီၤဖဲမၢ်ကူးခိၣ် 16 ဆၢဖိ 16 န့ၣ်, ပှၤလၢအစူၢ်က့ၤနာ်က့ၤဝဲဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် ကဘၣ်တၢ်စံၣ်ညီၣ်ဃာ်အီၤလီၤ. အဝဲန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤလီၤ. ပမ့ၢ်ကွၢ်ဃီၤလၢပှၤတၢ်မၢဖိသ့ၣ်တဖၣ်အစိၤ, ဒီးအဝဲသ့ၣ်တၢ်အိၣ်ဖှိၣ်တၢ်ဖံးတၢ်မၤအပူၤန့ၣ် ပကထံၣ်ဘၣ်ဝဲဒၣ်လၢ ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်ဒိးဘျၢဝဲဒၣ်လၢထံန့ၣ်လီၤ. မၤတၢ်ခိၣ် 8 အဆၢဖိ 12 န့ၣ် စီၤဖံလံးပူးဒိးဘျၢပှၤလၢထံ, မၤတၢ်ခိၣ် 16 အဆၢဖိ 30 တုၤလၢ 34 န့ၣ် စီၤပီလူးဒီးစီၤစံလး ဒိးဘျၢပှၤဃိခိၣ်တဂၤန့ၣ်လၢထံန့ၣ်လီၤ. ခီဖျိလၢအပာ်ဖျါထီၣ်တၢ်နာ်လၢကစၢ်ယ့ၣ်ၡူးခရံာ်အပူၤအဃိန့ၣ်လီၤ. ခဲခဲအံၤ ပကကွၢ်ဃီၤ 1 ပ့းတရူးခိၣ် 3 ဆၢဖိ 20 ဒီး 21, ဖဲအဝဲသ့ၣ်တဖၣ်လၢထံးလၢပျၢၤ တစူၢ်ဘၣ်တၢ်ဘၣ်, ဖဲယွၤအတၢ်ဝံသးစူၤလၢ်ဟူတၢ်လၢစီၤနိအၤအစိၤ, လၢတၢ်တ့ကဘီအဖၢမုၢ်န့ၣ်လီၤ. လၢအပူၤန့ၣ်ပှၤ 100 ဂၤ, ဒ်ပစံးတၢ်အသိး ပှၤအသးဃိးဂၤ, တုၤလၢတၢ်အုၣ်က့ၤခီၣ်က့ၤအီၤလၢထံလီၤ. လၢအဝဲန့ၣ်အဒိတဲာ်တၢ်ဒိးဘျၢပသးအုၣ်က့ၤခီၣ်က့ၤစ့ၢ်ကီးပှၤခဲကနံၣ်အံၤ, တမ့ၢ်ဘၣ်တၢ်ပာ်ကွံာ်ပဖံးပညၣ်အတၢ်ဘၣ်အၢဘၣ်. မ့ၢ်ပသ့ၣ်ညါဒၣ်တၢ်အဂ့ၤ အမံသူၣ်မံသးဘၣ်ဃးဒီးယွၤ လၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤအဃိလီၤ. စီၤပ့းတရူးဟ့ၣ်ပှၤတၢ်အဒိ, ဒိလီၤဝဲဒၣ်လၢစီၤနိအၤအစိၤ, ယွၤမၢလီၤအဝဲသ့ၣ်လၢကတ့ထီၣ်ကဘီ, ဒီးလၢတၢ်နာ်စီၤနိအၤတ့ထီၣ်ကဘီ, ဒီးဝဲနုာ်လၢကဘီပူၤ, ဒီးထူၣ်ဖျဲးဝဲဒၣ်န့ၣ်လီၤ. ဖဲဖဲအံၤန့ၣ် တၢ်ဒိးဘျၢသးလၢထံန့ၣ် တၢ်အကါဒိၣ်တခါ ပကဘၣ်မၤန့ၣ်လီၤ. ကစၢ်ယ့ၣ်ၡူးခရံာ်မၤတ့ၢ်လံ. ပမ့ၢ်ဒိးဘျၢသးလၢထံန့ၣ်ဒီး ပကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ စံးဝဲဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့အီၤဒ်န့ၣ် တၢ်ဒိးဘျၢသးလၢထံယိယိတခါအံၤန့ၣ် သ့စီကွံာ်ဝဲဒၣ် ပတၢ်ဒဲးဘးတသ့ဘၣ်. တၢ်အၢတၢ်သီလၢအအိၣ်လၢပပူၤသ့ၣ်တဖၣ်တသ့ဘၣ်. တၢ်လၢအသ့စီဝဲဒၣ် တၢ်အၢတၢ်သီလၢအအိၣ်လၢပပူၤ, တၢ်ဒဲးဘးလၢအအိၣ်လၢပပူၤန့ၣ် အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်သံသးဒီး အတၢ်ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. ခီဖျိလၢပနာ်ကစၢ်ယ့ၣ်ၡူးခရံာ်အတၢ်တူၢ်သံသးဒီးအတၢ်ဂဲၤဆၢထၢၣ်သမူထီၣ်က့ၤအဃိန့ၣ်ဒီး တၢ်တခါအံၤသ့စီကွံာ်ဝဲဒၣ်ပတၢ်ဒဲးဘးသ့ဝဲဒၣ်န့ၣ်လီၤ. စီၤပီလူးစ့ၢ်ကီးစံးဝဲဒၣ်ဒ်လဲၣ်ဃီလဲၣ်န့ၣ် ပမ့ၢ်ကွၢ်ဃီၤဖဲ 1 ကရံၣ်သူးခိၣ် 10 ဆၢဖိ 1 တုၤလၢ 5 န့ၣ် အဒိလီၤဝဲဒၣ်လၢပှၤအံၣ်စရ့လးဖိအဂ့ၢ်န့ၣ်လီၤ. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ယသးတအိၣ်ဘၣ်လၢသုတသ့ၣ်ညါဘၣ် လၢပပၢ်သ့ၣ်ခဲလၢာ်အိၣ်လၢတၢ်အၢအဖီလာ် ဒီးခီဂာ်ပီၣ်လဲၣ်, ဒီးဒိးဘျၢအသးခဲလၢာ်လၢတၢ်အၢဒီးပီၣ်လဲၣ်အပူၤ ဆူစီၤမိၤၡ့အပူၤ, ဒီးအီၣ်တၢ်အီၣ်ဘၣ်ဃးဒီးသးတမံၤဃီခဲလၢာ်, ဒီးအီတၢ်အီဘၣ်ဃးဒီးသးတမံၤဃီခဲလၢာ်လီၤ. အဂ့ၢ်ဒ်အံၤ, အီတၢ်လၢလၢၢ်ဘၣ်ဃးဒီးသးလၢအပိာ်အခံ, ဒီးလၢၢ်န့ၣ်မ့ၢ်ခရံာ်လီၤ. ဘၣ်ဆၣ်ဒီးပှၤအါတက့ၢ်တဖၣ်န့ၣ် တဘၣ်ယွၤအသးဘၣ်. အဂ့ၢ်ဒ်အံၤ, တၢ်ကလ့ၢ်လီၤအီၤလၢပှၢ်မုၢ်ကနၢလီၤ. ပှၤအံၣ်စရ့လးဖိသ့ၣ်တဖၣ်လဲၤခီဂာ်ပီၣ်လဲၣ်, ဒီးအဒိလီၤဝဲဒၣ်လၢအဝဲသ့ၣ်ဒိးဘျၢသးလၢထံ, ယွၤကဟုကယာ်အဝဲသ့ၣ်, ယွၤဒုးအီၣ်အဝဲသ့ၣ်, ဒီးဖဲဖဲအံၤပထံၣ်ဘၣ်စ့ၢ်ကီးကစၢ်ယ့ၣ်ၡူးခရံာ်အမံၤန့ၣ်လီၤ. ဘၣ်ဆၣ်ဒီး အဝဲသ့ၣ်တ တဒိကနၣ်ယွၤကလုၢ်ဘၣ်, တမၤဘၣ်ယွၤအသးဘၣ်. လၢတၢ်န့ၣ်အဃိန့ၣ် စီၤပီလူးဟ့ၣ်ပလီၢ်ပှၤ, ပမ့ၢ်ကွၢ်ဃီၤဖဲ 1 ကရံၣ်သူး 10 အဆၢဖိ 11 ဒီး 12 န့ၣ်, ဒီးတၢ်န့ၣ်တဖၣ်ခဲလၢာ် မၤအသးလၢအဝဲသ့ၣ်အလိၤ, ဒီးကဲလၢတၢ်အဒိအတဲာ်, ဒီးအိၣ်ကွဲးအသးလၢပဝဲဒၣ်, လၢတၢ်အစိၤကတၢၢ်ဟဲဘၣ်အီၤအဂီၢ်, ဒ်သိးပကဘၣ်တၢ်သိၣ်က့ၤသီက့ၤန့ၣ်လီၤ. မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤတဂ့ၤဒီး မ်အပလီၢ်အသးတက့ၢ်. တဖဲအံၤန့ၣ် ပတဲတၢ်ဂ့ၢ်ဘၣ်ဃးဒီးတၢ်ဒိးဘျၢသးလၢထံဒီးတၢ်အုၣ်က့ၤခီၣ်က့ၤ မ့ၢ်လီၤ. ဒ်သိးပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် ပကဘၣ်ဒိးဘျၢသးလၢထံ, ဒီးပဒိးဘျၢသးလၢထံဝံၤန့ၣ် ပကဘၣ်အိၣ်ဂၢၢ်ဆိးကျၢၤလၢယွၤအပူၤန့ၣ်လီၤ. ပမ့ၢ်တမၤဒ်န့ၣ်ဘၣ်န့ၣ်ဒီး တၢ်အုၣ်က့ၤခီၣ်က့ၤတခါန့ၣ် ကလဲၤသဒၣ်က့ၤပှၤ အခီပညီန့ၣ် ပတန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. ခဲကနံၣ်အံၤ ပကလဲၤဃီၤဆူတၢ်ဂ့ၢ်မိၢ်ပှၢ်နီၣ်ဂံၢ်ခံ, အခိၣ်တီန့ၣ်မ့ၢ်ဝဲ တၢ်ဒိးဘျၢအသးထဲတဘျီ, ကလီၤဝါကျိာ်န့ၣ် one baptism. တၢ်ဟံးန့ၢ်တၢ်ဒိးဘျၢလၢပှၤခရံာ်ဖိအကျါန့ၣ် အိၣ်လီၤဆိလိာ်အသးန့ၣ်လီၤ. တနီၤနီၤဒိးဘျၢနုာ်အသးလၢထံကျါဒီဂၤညါ, တနီၤနီၤဖှံဝဲဒီးထံ, ဒီးတနီၤနီၤစ့ၢ်ကီးလူဝဲဒီးထံန့ၣ်လီၤ. တၢ်အိၣ်လီၤဆီဝဲတမံၤလၢနီၢ်သးဟဲစိာ်န့ၢ်ပှၤ တၢ်ဃူတၢ်ဖိးလၢယွၤအတၢ်အိၣ်ဖှိၣ်အပူၤန့ၣ် မ့ၢ်ဝဲတၢ်ဒိးဘျၢတမံၤဃီန့ၣ်လီၤ. ပမ့ၢ်ကွၢ်ဃီၤဖဲအ့းဖ့းစူး 4 အဆၢဖိ 5 န့ၣ် ပကထံၣ်န့ၢ်အီၤဖဲန့ၣ်လီၤ. လံာ်စီဆှံအတၢ်စံးဝဲလၢတၢ်ဒိးဘျၢအိၣ်ဝဲဒီးအခီပညီဒ်လဲၣ်. တၢ်ဟံးန့ၢ်တၢ်ဒိးဘျၢ ဒီးနီၢ်သးအခီပညီအိၣ်ဒ်လဲၣ်. လၢတၢ်ဂ့ၢ်မိၢ်ပှၢ်တခါအံၤအဖီလာ်န့ၣ် ပကကွၢ်ဃီၤဝဲဒၣ်တၢ်ဂ့ၢ်သၢခါ. တၢန့ၣ် တၢ်ကတိၤလၢအမ့ၢ်ဝဲဒၣ်တၢ်ဒိးဘျၢအခီပညီ, ခံန့ၣ် တၢ်ဒိးဘျၢလၢလံာ်စီဆှံအသီတကတြူၢ်အပူၤ, သၢန့ၣ် တၢ်ဒိးဘျၢလၢ တၢ်အိၣ်ဖှိၣ်တၢ်စံၣ်စိၤတဲစိၤအပူၤ. တၢ တၢ်ဒိးဘျၢအသး, တၢ်ကတိၤတဖျၢၣ်အခီပညီ, ကလၤဝါကျိာ်န့ၣ် သူဝဲဒၣ်လၢ immersion, ပှၤနုာ်လီၤလၢထံဖီလာ်, လၢဟ့လ့ၣ်အကျိာ်န့ၣ် အကဲဝဲဒၣ်တၢ်ကတိၤအခီၣ်ထံး, ဒီးအသူဝဲဒၣ်စ့ၢ်ကီးတမံၤဃီ, တဲဝဲဒၣ်တၢ်တမံၤဃီလၢပှၤလၢဒိးဘျၢသးလၢထံန့ၣ်လီၤ. မးသဲခိၣ် 3 အဆၢဖိ 6 န့ၣ် ဖဲန့ၣ်ပကထံၣ်ဘၣ် ပှၤကမျၢၢ်ဒိးဘျၢသးလၢထံ, ဒီးမၤကူးခိၣ် 1 အဆၢဖိ 9 ကစၢ်ယ့ၣ်ၡူးခရံာ်ဒိးဘျၢသးလၢထံ. မးသဲခိၣ် 20 အဆၢဖိ 22 ဒီး 23 ဒီးမၤကူးခိၣ် 10 အဆၢဖိ 38 န့ၣ် တဲတၢ်ဂ့ၢ်ဘၣ်ဃးဒီးလၢ တၢ်ဒိးဘျၢသးလၢထံန့ၣ် ဒိလီၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်ခီၣ်ဘၣ်ဒီးအတၢ်သံန့ၣ်လီၤ. ဒီးလၢမးသဲခိၣ် 3 အဆၢဖိ 11 ဒီးမၤကူးခိၣ် 1 အဆၢဖိ 8 န့ၣ် တၢ်ဒိးဘျၢသးလၢသးစီဆှံ, အသူဝဲဒၣ်တၢ်ကတိၤ baptize ခါအံၤလီၤ. ဘၣ်ဆၣ်သနာ်က့ သးစီဆှံဟဲလီၤန့ၣ်ဒီး အလီၤဂာ်ဒ်သိး ဒိးဘျၢသးလၢသးစီဆှံန့ၣ်လီၤ. မၤကူးခိၣ် 7 အဆၢဖိ 3 ဒီး 4 ဒီးလူၤကၣ်ခိၣ် 11 အဆၢဖိ 38 န့ၣ် ပကထံၣ်ဘၣ်တၢ်ကတိၤလၢအမ့ၢ်ဝဲဒၣ်တၢ်ဒိးဘျၢ ဖဲပှၤသ့ဝးစုလၢထံန့ၣ်လီၤ. တၢ်တခါအံၤန့ၣ် တဒိလီၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်ဒီးအတၢ်သံန့ၣ်ဘၣ်, အမ့ၢ်ဝဲဒၣ်တၢ်ကတိၤ baptize အခီပညီန့ၣ်လီၤ. နီၣ်ဂံၢ်ခံ, တၢ်ဒိးဘျၢသးလၢ လံာ်စီဆှံအသီတကတြူၢ်အပူၤ, ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 3 အဆၢဖိ 23 န့ၣ် စီၤယိၤဟၣ်ဒိးဘျၢပှၤလၢထံ လၢယၣ်ဒ့ၣ်အနံၤ ခီဖျိလၢထံအိၣ်အါအဃိန့ၣ်လီၤ. ဒီးလၢမၤကူးခိၣ် 1 အဆၢဖိ 9 ဒီး 10 န့ၣ် ကစၢ်ယ့ၣ်ၡူးခရံာ်လဲၤလီၤလၢထံဖီလာ် ဒီးဟးက့ၤထီၣ်ကဒါက့ၤ အမ့ၢ်ဒိးန့ၢ်ဘၣ်တၢ်ဖှံထံဒ်အကအိၣ်ဝဲဒၣ်လၢယၣ်ဒ့ၣ်ကျိအနံၤ ဘၣ်ဆၣ်သနာ်က့ ခီဖျိလၢအလဲၤလီၤလၢထံကျိပူၤအဃိန့ၣ်ဒီး အဒိးဘျၢသးလၢထံ ဒီဂၤညါန့ၣ်လီၤ. ပမ့ၢ်ကွၢ်ကဒီးလၢမၤတၢ်ခိၣ် 8 အဆၢဖိ 38 ဒီး 39 န့ၣ် စီၤဖံလံးပူးဖဲအံၤဒိးဘျၢပှၤအဲသံအိပး ပှၤခိၣ်ပှၤနၢ်တဂၤလၢထံန့ၣ်လီၤ. အဝဲသ့ၣ်အိၣ်လၢလ့ၣ်ခၣ်ဟးပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်လၢအဝဲသ့ၣ်ထံၣ်ဝဲဒၣ်ထံအါအလီၢ်န့ၣ်ဒီး အဝဲသ့ၣ်ပတုာ်လ့ၣ်ခၣ်ဟးဒီးလဲၤဒိးဘျၢသးလၢထံန့ၣ်လီၤ. သၢခါတခါန့ၣ် တၢ်ဒိးဘျၢသးလၢ ခရံာ်ဖိတၢ်အိၣ်ဖှိၣ်အပူၤ တၢ်စံၣ်စိၤတဲစိၤအပူၤ, ပှၤယူဒၤဖိသ့ၣ်တဖၣ်ဒိးဘျၢပှၤအဂၤလၢထံ, တုၤမ့ၢ်လၢပှၤအဲၣ်ဒိးဟဲဝဲနုာ်လီၤလၢအဝဲသ့ၣ်အဒူၣ်အထၢအပူၤန့ၣ် အဝဲသ့ၣ်ဒိးဘျၢပှၤအဂၤလၢထံန့ၣ်လီၤ. ဒီး the Essenes at Qumran ပှၤအိၣ်လၢ Qumran သ့ၣ်တဖၣ်, ပှၤသ့ၣ်တဖၣ်အံၤန့ၣ် မၤလိလံာ်စီဆှံအိၣ်တပူၤဃီအိၣ်ယံၤဒီးဝ့ၢ်, ဒီးအဝဲသ့ၣ်ဒိးဘျၢပှၤလၢထံစ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးလၢ တၢ်ဂီၤတၢ်ဖီၣ်လၢပှၤပာ်လီၤလၢသရိာ်အပူၤ, သရိာ်လၢအလီၢ်လံၤလၢအနံၣ် 1000 သ့ၣ်တဖၣ်အပူၤန့ၣ် ပကထံၣ်ဘၣ်ဝဲဒၣ်လၢ တၢ်ဒိးဘျၢသးလၢထံအဂီၤသ့ၣ်တဖၣ်န့ၣ်လီၤ. ဂ့ၤလံ ခဲခဲအံၤ ပကလဲၤကဒီးဆူတၢ်ဂ့ၢ်မိၢ်ပှၢ်နီၣ်ဂံၢ်သၢ အခိၣ်တီန့ၣ်မ့ၢ်ဝဲတၢ်ဒိးဘျၢအခီပညီ. ဖဲမုၢ်ကၢအံၤန့ၣ် ပတဲတၢ်ဂ့ၢ်ဘၣ်ဃးဒီး တၢ်ဒိးဘျၢထံ တၢ်ကတိၤအခီပညီ. ခဲခဲအံၤန့ၣ် ပှၤတဂၤလၢဒိးဘျၢသးလၢထံဝံၤန့ၣ် အဟဲစိာ်န့ၢ်ဘၣ်တၢ်အခီပညီမနုၤလဲၣ်. တၢ်ဒိးဘျၢအခီပညီန့ၣ် ဘၣ်ထွဲဒီးအသးဒီးအလုၢ်အလၢ်န့ၣ်လီၤ. အိၣ်ဒီးအလုၢ်အလၢ်ဒီးအခီပညီသ့ၣ်တဖၣ်န့ၣ်လီၤ. Alfred Plummer စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပှၤမ့ၢ်မၤန့ၢ်တၢ်ဒိးဘျၢလၢတၢ်စုၣ်လီၤအသးလၢထံဖီလာ်န့ၣ်ဒီး အခီပညီကအိၣ်လၢပှဲၤဝဲန့ၣ်လီၤ. လၢတၢ်ဂ့ၢ်မိၢ်ပှၢ်တခါအံၤအဖီလာ်န့ၣ် ပကကွၢ်ဃီၤဝဲဒၣ်တၢ်ဂ့ၢ်ယဲၢ်ခါ. တၢန့ၣ် တၢ်ဒိးဘျၢသးတခါအံၤန့ၣ် ဟ့ၣ်ပှၤတၢ်အဒိလၢကစၢ်ယ့ၣ်ၡူးခရံာ်အတၢ်သံဒီးအတၢ်ဂဲၤဆၢထၢၣ်သမူထီၣ်က့ၤ, ခံန့ၣ် တၢ်အဒိလၢအဘၣ်ဃးဒီးတၢ်သံလၢတၢ်ဒဲးဘးပူၤဒီးတၢ်ဂဲၤဆၢထၢၣ်သမူထီၣ်က့ၤလၢယွၤအပူၤ, သၢန့ၣ် တၢ်အဒိလၢအမ့ၢ်ဝဲဒၣ် ပအၢၣ်လီၤအီလီၤသးလၢပကရ့လိာ်သးဒီးခရံာ်, လွံၢ်န့ၣ် တၢ်အဒိလၢအဘၣ်ဃးဒီးပအးလီၤပသူၣ်ပသးလၢပကမၤခရံာ်အတၢ်မၤ, ယဲၢ်အီၤဒ်န့ၣ် တၢ်အဒိလၢအဘၣ်ဃးဒီးတၢ်ဟဲဝဲနုာ်လၢတၢ်အိၣ်ဖှိၣ်အပူၤန့ၣ်လီၤ. တၢ, တၢ်အဒိလၢခရံာ်အတၢ်တူၢ်သံအသးဒီးအတၢ်မူထီၣ်ကဒါက့ၤဝဲ. တၢ်လုၢ်ဘၢအသးဒီးထံန့ၣ် မ့ၢ်ဝဲတၢ်အဒိလၢတၢ်ကီတၢ်ခဲဒီးတၢ်မၤကိၢ်မၤဂီၤအါအါကျဲန့ၣ်လီၤ. စံးထီၣ်ပတြၢၤ 42 အဆၢဖိ 7, ဒီးစံးထီၣ်ပတြၢၤ 69 အဆၢဖိ 2 န့ၣ် အတဲတၢ်ကတိၤသ့ၣ်တဖၣ်အံၤန့ၣ်လီၤ. ဒီးအဖျါဝဲဒၣ်လၢတၢ်လီၤပျံၤတခါ ဒီးပမ့ၢ်ဆဲးကွၢ်တၢ်လၢညါတပတီၢ်န့ၣ် မ့ၢ်ဒ်န့ၣ်ဒီး ယ့ၣ်ၡူးအတၢ်ဒိးဘျၢအသးဒီးထံန့ၣ် မ့ၢ်ဝဲတၢ်ပာ်ဖျါထီၣ်ဝံအကလုၢ်ကထါတဖၣ် လၢအတၢ်ဘၣ်တူၢ်ဝဲအတၢ်နးတၢ်ဖှီၣ်အတၢ်သံ ဒီးအတၢ်ခူၣ်လီၤအီၤန့ၣ်လီၤ. မၤကူး 10 ဆၢဖိ 38, လူၤကၣ် 12 ဆၢဖိ 50. ဒီးတၢ်ဒိးဘျၢသးလၢထံတခါအံၤ ဒိလီၤဝဲဒၣ် ကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်ခီၣ်ဘၣ်ဒီးအတၢ်သံန့ၣ်လီၤ. ဒီးအဖျါဝဲဒၣ်လၢတၢ်လၢအလီၤပျံၤတခါလီၤ. ဒီးပမ့ၢ်ဆဲးကွၢ်တၢ်လၢညါတပတီၢ်န့ၣ် ဒီးအတၢ်ဟဲက့ၤထီၣ်လၢထံကျါတဲဖျါအတၢ်ဂဲၤဆၢထၢၣ်မူထီၣ်ကဒါက့ၤဝဲန့ၣ်လီၤ. ရိမ့ၤ 6 ဆၢဖိ 3 တုၤလၢ 5. ကစၢ်ယ့ၣ်ၡူးခရံာ်ဒိးဘျၢသးဝံၤဟဲက့ၤထီၣ်, ပဝဲဒၣ်နၤယၤသ့ၣ်တဖၣ် ပမ့ၢ်ဒိးဘျၢသးဝံၤဟဲက့ၤထီၣ်န့ၣ်ဒီး အလီၤဂာ်ဒ်သိးဒီး ပကဒိးန့ၢ်ဘၣ်တၢ်အိၣ်မူလၢအသီန့ၣ်လီၤ. တၢ်တခါအံၤန့ၣ် အမ့ၢ်ဝဲဒၣ်တၢ်ကစီၣ်လၢအဂ့ၤ လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်မၤနၢၤတၢ်သံဒီးဂဲၤဆၢထၢၣ်သမူထီၣ်က့ၤလၢတၢ်သံအဃိန့ၣ်လီၤ. ခံ, တၢ်အဒိလၢသံဝဲလၢတၢ်ဒဲးဘးအပူၤဒီး မူဝဲဆူယွၤအအိၣ်, ရိမ့ၤ 6 ဆၢဖိ 3 ဒီး 4. ဖဲဒၣ်ပှၤလၢအဒိးဘျၢအသးဆူယ့ၣ်ၡူးခရံာ်အပူၤ ပဝဲဒၣ်အံၤ ပဒိးဘျၢပသးဆူအတၢ်သံအပူၤန့ၣ် သုတသ့ၣ်ညါဘၣ်ဧါ. မၤသးဒ်န့ၣ်ဒီး ပဘၣ်တၢ်ခူၣ်လီၤဃုာ်ဒီးအီၤ ဆူတၢ်သံအပူၤလၢတၢ်ဘျၢအဃိ, ဒ်သိးဒ်ခရံာ်ဂဲၤဆၢထၢၣ်က့ၤလၢတၢ်သံအပူၤ လၢပၢ်အလၤကပီၤအသိးန့ၣ် ပကလဲၤတၢ်ပဝဲဒၣ်လၢတၢ်မူအသီ ဒ်န့ၣ်အသိးစ့ၢ်ကီးလီၤ. ဖဲအံၤပထံၣ်ဘၣ်ဝဲဒၣ်တၢ်ရ့လိာ်သးလၢအဘူးတံၢ် ဖဲပှၤတဂၤဒိးဘျၢသးလၢထံဝံၤအခါန့ၣ်လီၤ. ပဘၣ်သံလၢတၢ်ဒဲးဘးအပူၤ, ရိမ့ၤ 6 ဆၢဖိ 6 တုၤလၢ 8. ဘၣ်မနုၤအဃိလဲၣ်န့ၣ် ကုၢ်တဂၤလၢအသံန့ၣ် အထူၣ်ဖျဲးလၢကုၢ်အလီၢ်လီၤ. ပဝဲဒၣ်နၤယၤသ့ၣ်တဖၣ် ပအိၣ်လၢမုၣ်ကီၤလံၢ် ဒီးတၢ်ဒဲးဘးအဖီလာ်န့ၣ်လီၤ. ပမ့ၢ်သံလၢနီၢ်သးစံးတၢ်န့ၣ် ပမ့ၢ်ဒိးဘျၢသးလၢထံန့ၣ်ဒီး ပနာ်ကစၢ်ယ့ၣ်ၡူးခရံာ်, ပအၢၣ်လီၤပသးလၢပကပိာ်ထီၣ်ခရံာ်အခံန့ၣ်ဒီး ပထူၣ်ဖျဲးလီၤလၢတၢ်ဒဲးဘးအစုအဖီလာ်န့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢပမူထီၣ် ဒီးပအိၣ်မူလၢယွၤအပူၤ စံးတၢ်န့ၣ် ပအးလီၤပသူၣ်ပသးလၢပကအိၣ်မူဒီးခရံာ်န့ၣ်လီၤ. ရိမ့ၤ 6 ဆၢဖိ 11. နီၣ်ဂံၢ် 3, တၢ်အၢၣ်လီၤအီလီၤလိာ်အသးအတၢ်ရ့လိာ်အတၢ်ပနီၣ်. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ် စီၤအၤဘြၤဟၣ်မၤတၢ်အၢၣ်လီၤအီလီၤဒီးယွၤ ဒီးပကထံၣ်ဘၣ်စ့ၢ်ကီးတၢ်ကိးတရံးသးဖဲဖဲအံၤ, 1 မိၤၡ့ 17 ဆၢဖိ 1 တုၤလၢ 11. စီၤအၤဘြၤဟၣ်အချံအသၣ်သ့ၣ်တဖၣ် အဝဲသ့ၣ်ဘၣ်ကိးတရံးသးန့ၣ်လီၤ. အဝဲသ့ၣ်မ့ၢ်တမၤဝဲဒၣ်ဘၣ်န့ၣ်ဒီး ပှၤမၤသံအဝဲသ့ၣ်န့ၣ်လီၤ. တၢ်လၢအဒိၣ်အမုၢ်တခါလီၤ. ဒီးတၢ်ကိးတရံးတခါအံၤန့ၣ် တမ့ၢ်ထဲန့ၣ်လၢနီၢ်သးတကပၤဘၣ်, အမ့ၢ်စ့ၢ်ကီးဒီးနီၢ်ခိ ဒီးအဝဲသ့ၣ်တၢ်ပာ်ပနီၣ်အီၤ ဒ်ပှၤတကလုာ်အသိးန့ၣ်လီၤ. ဘၣ်ဆၣ်သနာ်က့န့ၣ် စီၤအၤဘြၤဟၣ်တဘၣ်တၢ်ပာ်တီပာ်လိၤလၢခီဖျိလၢအမၤတၢ်တခါအံၤအဃိဘၣ်, ခီဖျိလၢအနာ်ယွၤဒီးမၤဝဲဒၣ်အဃိန့ၣ်ဒီး ဘၣ်တၢ်ပာ်တီပာ်လိၤအီၤန့ၣ်လီၤ. စီၤအၤဘြၤဟၣ်အတၢ်အၢၣ်လီၤအီလီၤဒီးယွၤတခါအံၤန့ၣ် ဟးဂီၤဝဲဒၣ်ဖဲကစၢ်ယ့ၣ်ၡူးခရံာ် ဘၣ်တၢ်မၤသံအီၤအခါန့ၣ်လီၤ. ပှၤယူဒၤဖိသ့ၣ်တဖၣ် လၢအမ့ၢ်ဝဲဒၣ်စီၤအၤဘြၤဟၣ်အချံအသၣ်သ့ၣ်တဖၣ် အဝဲသ့ၣ်မၤသံဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးတၢ်အၢၣ်လီၤအီလီၤတခါအံၤဟးဂီၤဝဲဒၣ်, ဒီးအကဲဝဲဒၣ်တၢ်ကစီၣ်အမုာ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်လီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်ပာ်ဂၢၢ်ပာ်ကျၢၤဝဲဒၣ် တၢ်အၢၣ်လီၤအီလီၤအသီဖဲအသံဝဲဒၣ်အခါန့ၣ်လီၤ. ဒီးပဝဲဒၣ်နၤယၤသ့ၣ်တဖၣ် ပမ့ၢ်နာ်ခရံာ်န့ၣ်ဒီး ပမၤဝဲဒၣ် တၢ်အၢၣ်လီၤအီလီၤအသီ ဒီးခရံာ် ခီဖျိတၢ်ဒိးဘျၢသးလၢထံန့ၣ်လီၤ. ဒီးအခီပညီအဝဲတခါအံၤန့ၣ် ပဒိးန့ၢ်ဘၣ်တၢ်ကိးတရံးလၢနီၢ်သးတကပၤန့ၣ်လီၤ. စံးတၢ်န့ၣ် ပတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်သံသးလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ကလၤတံ 6 ဆၢဖိ 6. အဂ့ၢ်ဒ်အံၤ, လၢယ့ၣ်ၡူးခရံာ်အပူၤန့ၣ် တၢ်ကိးတရံးမ့ၢ်ဂ့ၤ, တၢ်တကိးတရံးမ့ၢ်ဂ့ၤ, တဂိာ်တသီၣ်ဘၣ်တၢ်ဘၣ်. မ့ၢ်တၢ်စူၢ်တၢ်နာ်လၢအမၤတၢ်လၢတၢ်အဲၣ်တၢ်ကွံလီၤ. ကလီးစဲခိၣ် 2 ဆၢဖိ 11 ဒီး 12. ဒီးလၢအဝဲဒၣ်အပူၤ သုဒိးတၢ်ကိးတရံးလၢတၢ်ကိးတရံးတမၤဘၣ်အသးလၢပစုဘၣ်. မ့ၢ်လၢတၢ်ဘ့ၣ်လီၤကွံာ်တၢ်ဖံးတၢ်ညၣ်အကစၢ်မိၢ်ပှၢ်လၢတၢ်ကိးတရံးဘၣ်ဃးဒီးခရံာ်လီၤ. ဒီးသုဘၣ်ခူၣ်လီၤကွံာ်ဃုာ်ဒီးအီၤလၢတၢ်ဒိးဘျၢန့ၣ်လီၤ. လၢအဝဲန့ၣ်အပူၤ သုဘၣ်တၢ်ဂဲၤဆၢထၢၣ်ဃုာ်စ့ၢ်ကီးဒီးအီၤလၢတၢ်နာ် ဘၣ်ဃးဒီးယွၤအတၢ်မၤ တၢ်လၢအမၤဂဲၤဆၢထၢၣ်က့ၤအီၤလၢတၢ်သံန့ၣ်လီၤ. လံာ်စီဆှံတဆၢအံၤဂ့ၤဒိၣ်မး, ဒုးနဲၣ်ဝဲတၢ်ဒိးဘျၢသးလၢထံအခီပညီလၢလၢပှဲၤပှဲၤန့ၣ်လီၤ. နီၣ်ဂံၢ် 4, တၢ်ပာ်စီဆှံပသးလၢခရံာ်အတၢ်ဖံးတၢ်မၤအဂီၢ်အတၢ်ပနီၣ်. ဖဲယ့ၣ်ၡူးဒိးဘျၢအသးအဆၢကတီၢ်န့ၣ် အန့ၢ်ဘၣ်တၢ်လူလီၤသ သးစီဆှံအလီၤဆီတဖၣ်န့ၣ်လီၤ. ဒီးတၢ်အံၤမ့ၢ်ဝဲတၢ်ပနီၣ်လၢအအိၣ်ဒီးတၢ်သးဆူၣ်လၢအပၢ်မၢတ့ၢ်အီၤန့ၣ်လီၤ. ပမ့ၢ်ကွၢ်ဃီၤလၢမးသဲခိၣ် 3 အဆၢဖိ 13 တုၤလၢ 17 န့ၣ် ပကထံၣ်ဘၣ်တၢ်ဂ့ၢ်တခါအံၤ, အဆၢဖိ 13 တုၤလၢ 15 ဒီးပဖးတ့ၢ်ဝံၤလံ, ပကဆဲးဖးဝဲဒၣ်အဆၢဖိ 16 ဒီး 17. ဒီးယ့ၣ်ၡူးဒိးဘျၢအသးဝံၤဒီး လဲၤထီၣ်တကီၢ်ခါလၢထံကျါ, ဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်, ဒီးထံၣ်ယွၤအသးယုၢ်လီၤဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. ဒီးကွၢ်ကွၢ်, တၢ်ကလုၢ်သီၣ်လၢမူခိၣ်ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ကစၢ်ယ့ၣ်ၡူးခရံာ်ဒိးဘျၢသးလၢထံဝံၤန့ၣ်ဒီးဒိးန့ၢ်ဘၣ်သးစီဆှံ. ဒီးပမ့ၢ်ကွၢ်လၢမၤတၢ်ခိၣ် 10 ဆၢဖိ 38 န့ၣ် ကစၢ်ယ့ၣ်ၡူးခရံာ်မၤတၢ်ဒိၣ်ဒိၣ်မုၢ်မုၢ် မၤတၢ်လီၤလး ခီဖျိလၢသးစီဆှံအိၣ်ဒီးအီၤအဃိန့ၣ်လီၤ. ဒီးပမ့ၢ်ကွၢ်ဃီၤလၢမၤတၢ်ခိၣ် 1 အဆၢဖိ 5 ဒီးအဆၢဖိ 8 န့ၣ် ကစၢ်ယ့ၣ်ၡူးခရံာ်မၢအပျဲၢ်အဘီၣ်သ့ၣ်တဖၣ်လၢအဝဲသ့ၣ်ကအိၣ်ခိးသးစီဆှံန့ၣ်လီၤ. ဒီးကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီန့ၣ် သုဘၣ်အိၣ်ခိး, သုမ့ၢ်ဒိးန့ၢ်သးစီဆှံန့ၣ်ဒီး လဲၤဒီးစံၣ်တဲၤတဲလီၤတၢ်သးခုကစီၣ်န့ၣ်တက့ၢ်. ဒီးအပျဲၢ်အဘီၣ်သ့ၣ်တဖၣ်မၤဝဲဒၣ်ဒ်သိးဒီးကစၢ်ယ့ၣ်ၡူးခရံာ်မၢလီၤအဝဲသ့ၣ်အသိးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအသီတကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်ဒိးန့ၢ်ဘၣ်ဝဲဒၣ်သးစီဆှံ ဒီးမၤတၢ်ဒိၣ်ဒိၣ်မုၢ်မုၢ်လၢခရံာ်အတၢ်သးခုကစီၣ်အဂီၢ်န့ၣ်လီၤ. နီၣ်ဂံၢ် 5, တၢ်ပနီၣ်လၢတၢ်နုာ်လီၤဆူတၢ်အိၣ်ဖှိၣ်အပူၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 3 ဆၢဖိ 5, ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်ဒိးဘျၢသးလၢထံဒီးဒိးန့ၢ်ဘၣ်သးစီဆှံန့ၣ် အဘၣ်ဃးဒီးယွၤအဘီအမုၢ်န့ၣ်လီၤ. ဖဲအံၤပကထံၣ်ဘၣ်ဝဲဒၣ်တၢ်ပနီၣ်လၢအမ့ၢ်ဝဲဒၣ်တၢ်အိၣ်မူအသီ, တၢ်အိၣ်ဖျဲၣ်ဒီးအသီ, တၢ်ပနီၣ်လၢအမ့ၢ်ဝဲဒၣ်တၢ်နုာ်လီၤလၢယွၤအဘီအမုၢ်အပူၤန့ၣ်လီၤ. ခဲခဲအံၤ ပကလဲၤဃီၤဆူတၢ်ဂ့ၢ်မိၢ်ပှၢ်နီၣ်ဂံၢ် 4, အခိၣ်တီန့ၣ်မ့ၢ်ဝဲ တၢ်အိၣ်ဒီးတၢ်သ့တၢ်ဘၣ်လၢတၢ်ဒိးဘျၢအဂီၢ်. ဒ်သိးဒီးပှၤတဂၤ ကသ့ဒိးဘျၢသးလၢထံ, ဒ်သိးဒီးပှၤတဂၤ ကဘၣ်တၢ်တူၢ်လိာ်အီၤလၢတၢ်အိၣ်ဖှိၣ်ပူၤအဂီၢ်န့ၣ်, အကဘၣ်မၤဝဲဒၣ်ဒ်လဲၣ်ဃီလဲၣ်, ကဘၣ်အိၣ်ဒီးတၢ်မနုၤသ့ၣ်တဖၣ်လဲၣ်. လၢတၢ်ဂ့ၢ်မိၢ်ပှၢ်တခါအံၤအဖီလာ်န့ၣ် ပကကွၢ်ဃီၤဝဲဒၣ်တၢ်ဂ့ၢ်ယဲၢ်ခါ, တၢန့ၣ် တၢ်စူၢ်တၢ်နာ်, ခံန့ၣ် တၢ်သ့ၣ်နီၣ်ပီၢ်ယၢ်လီၤက့ၤသး, သၢန့ၣ် တၢ်သၣ်လၢအဘၣ်ဃးဒီးတၢ်သ့ၣ်နီၣ်ပီၢ်ယၢ်လီၤက့ၤသး, လွံၢ်န့ၣ် တၢ်သမံသမိး ပှၤလၢကဒိးဘျၢသးလၢထံတဂၤ, ဒီးယဲၢ်န့ၣ် မ့ၢ်ပှၤဖိသၣ်ဆံးသ့ၣ်တဖၣ် ကဘၣ်ဒိးဘျၢသးလၢထံစ့ၢ်ကီးဧါ. တၢ, တၢ်စူၢ်တၢ်နာ်. မၤကူးခိၣ် 16 ဆၢဖိ 16, ပှၤလၢအစူၢ်က့ၤနာ်က့ၤဝဲဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် ကဘၣ်တၢ်စံၣ်ညီၣ်ဃၣ်အီၤလီၤ. အဝဲမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤလီၤ. ပမ့ၢ်ကွၢ်လၢပှၤတၢ်မၢဖိအစိၤအခါန့ၣ် ပှၤလၢအစူၢ်က့ၤနာ်က့ၤတၢ်သးခုကစီၣ်သ့ၣ်တဖၣ်န့ၣ် အဝဲသ့ၣ်ဒိးဘျၢအဝဲသ့ၣ်လၢထံန့ၣ်လီၤ. မၤတၢ်ခိၣ် 8 ဆၢဖိ 12, အဆၢဖိ 36 ဒီး 37, ဒီးမၤတၢ်ခိၣ် 18 အဆၢဖိ 8. ဒ်သိးဒီးပှၤတဂၤကနာ်တၢ်သးခုကစီၣ်အဂီၢ်န့ၣ် အဝဲသ့ၣ်ဘၣ်နၢ်ဟူဝဲဒၣ်ယွၤကလုၢ်ယွၤကထါလီၤ. လၢတၢ်န့ၣ်အဃိန့ၣ် တချုးလၢပှၤတဂၤဒိးဘျၢသးလၢထံဘၣ်အခါန့ၣ် ပကဘၣ်သိၣ်လိအဝဲသ့ၣ်လၢလံာ်စီဆှံ ကစၢ်ယ့ၣ်ၡူးခရံာ်အဂ့ၢ်အကျိၤ, ဒီးအဝဲသ့ၣ်ကဃုထၢ ဒီးဆၢတဲာ်ဝဲဒၣ်အသး လၢအဝဲသ့ၣ်ကပိာ်ကစၢ်ယ့ၣ်ၡူးခရံာ်ခံဂၤ တပိာ်ကစၢ်ယ့ၣ်ၡူးခရံာ်အခံဂၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢတၢ်စူၢ်တၢ်နာ်န့ၣ် အိၣ်ဟဲဝဲဒၣ်လၢတၢ်နၢ်ဟူဝဲဒၣ်ယွၤကလုၢ်ယွၤကထါန့ၣ်လီၤ. ပမ့ၢ်ကွၢ်ဃီၤဖဲ ရိမ့ၤခိၣ် 10 ဆၢဖိ 17 န့ၣ် နီၣ်ဂံၢ် 2, တၢ်ပီၢ်ယၢ်လီၤသး. စီၤပ့းတရူးစံးဝဲဒၣ်ဒ်လဲၣ်ဃီလဲၣ်န့ၣ် သ့ၣ်နီၣ်ပီၢ်ယၢ်လီၤက့ၤသုသး ဒီးဒိးဘျၢသုသးတဂၤဒီးတဂၤလၢယ့ၣ်ၡူးအမံၤ, မၤတၢ်ခိၣ် 2 ဆၢဖိ 38. ဒီးတၢ်သ့ၣ်နီၣ်ပီၢ်ယၢ်လီၤက့ၤသးတခါအံၤန့ၣ် ကဘၣ်အိၣ်စ့ၢ်ကီးဒီးတၢ်လဲလိာ်အသး, တၢ်လဲလိာ်အသး, ဒီးတၢ်ရ့လိာ်သးဒီးကစၢ်ယ့ၣ်ၡူးခရံာ်ဘူးဘူးတံၢ်တံၢ် ကဘၣ်အိၣ်ဖျါဝဲဒၣ်န့ၣ်လီၤ. သ့ၣ်နီၣ်ပီၢ်ယၢ်လီၤက့ၤသး တၢ်အိၣ်မူဘၣ်ဆီတလဲသး, ကဘၣ်ပာ်ဖျါထီၣ်အတၢ်ရ့လိာ်သးဒီးခရံာ်, ခီဖျိ ဟးယံၤဒီး တၢ်အၢတၢ်သီလၢမၤတ့ၢ်ဝဲဒၣ်, ပာ်တ့ၢ်ဝဲဒၣ်တၢ်အၢတၢ်သီလၢမၤတ့ၢ်ဝဲဒၣ်, ဒီးတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်သံသးလၢအတၢ်အိၣ်မူပူၤန့ၣ်လီၤ. သၢ, တၢ်ပီၢ်ယၢ်လီၤသးအတၤသၣ်. ပှၤလၢအအဲၣ်ဒိးန့ၢ်တၢ်ဒိးဘျၢန့ၣ် ကဘၣ်အိၣ်ဒီးတၢ်နာ်ဒီးတၢ်တူၢ်ဘၣ်ဝဲတၢ်ပီၢ်ယၢ်လီၤအသးန့ၣ်လီၤ. ဖဲအံၤကဘၣ်အိၣ်စ့ၢ်ကီးဒီးအတၤသၣ်. ကစၢ်ယ့ၣ်ၡူးခရံာ်ဒိကနၣ်အပၢ်ကလုၢ်, ဒီးမၤတၢ်လၢအပၢ်အဂီၢ်န့ၣ်လီၤ. ပဝဲဒၣ်နၤယၤသ့ၣ်တဖၣ် ပကဘၣ်ပာ်တီၢ်ဝဲဒၣ်တၢ်နာ်လၢအကမၣ်, တၢ်မၤလၢအကမၣ်, ဒီးပကဘၣ်အိၣ်မူဒီးခရံာ်န့ၣ်လီၤ. တၢ်ဟ့ၣ်လီၤအသးလၢတၢ်မ့ၢ်တၢ်တီလၢအအိၣ်ဒီးယ့ၣ်ၡူး ဒီးပာ်ဖျါထီၣ်အတၢ်အဲၣ်ယွၤခီဖျိဝဲအတၢ်ဒိကနၣ်အတၢ်မၤလိာ်တဖၣ်. ပတဲလၢပနာ်ခရံာ် ပမ့ၢ်တဒိကနၣ်အကလုၢ်ဘၣ်, ပမ့ၢ်တဒိကနၣ်အတၢ်မၤလိာ်ဘၣ်, ပမ့ၢ်တအဲၣ်ပှၤလၢပခိၣ်ပဃၢၤဘၣ်, ပမ့ၢ်တအိၣ်မူလၢခရံာ်အဂီၢ်ဘၣ်န့ၣ်ဒီး ပကစံးလၢပှၤတဂၤအံၤအအိၣ်ဒီးတၢ်သ့ၣ်နီၣ်ပီၢ်ယၢ်လီၤက့ၤသးအတၤသၣ်လၢကျဲဒ်လဲၣ်ဃီလဲၣ်. တသ့ဘၣ်. ယိၤဟၣ်ခိၣ် 15 ဆၢဖိ 1 တုၤလၢ 8 စံးဝဲဒၣ်ဒ်လဲၣ်ဃီလဲၣ်န့ၣ်, နီၢ်သးအတၤသၣ်လၢအသးသမူအပူၤန့ၣ် ကပာ်ဖျါထီၣ်ဝဲလၢကစၢ်ခရံာ်အိၣ်ဝဲလၢအပူၤဒီးအဝဲသ့ၣ်တဖၣ်လၢအပူၤန့ၣ်လီၤ. ကဘၣ်အိၣ်ဒီးကစၢ်ယ့ၣ်ၡူးခရံာ်အသကဲးပဝးလၢအတၢ်အိၣ်မူအပူၤန့ၣ်လီၤ. အဝဲသ့ၣ်တဖၣ်မ့ၢ်တပာ်ဖျါထီၣ်တၢ်ပနီၣ်ဒ်အံၤန့ၣ် အဝဲသ့ၣ်တဖၣ်န့ၣ် တအိၣ်ဝဲဒ်တၢ်ကတဲာ်ကတီၤအသးလၢအကနုာ်လီၤဆူတၢ်အိၣ်ဖှိၣ်အပူၤန့ၣ်ဘၣ်. နီၣ်ဂံၢ် 4, တၢ်သံကွၢ်သံဒိးပှၤလၢအကဒိးဘျၢသးတဖၣ်. ပ တချုးလၢ ပှၤတဂၤဒိးဘျၢသးလၢထံဘၣ်အခါန့ၣ် အအိၣ်ဒီးမူဒါလၢအကဘၣ်သ့ၣ်ညါနၢ်ပၢၢ်ဝဲဒၣ် တၢ်မ့ၢ်တၢ်တီလီၤဆီဒၣ်တၢ်ခရံာ်အဂ့ၢ်, ဒီးတၢ်အိၣ်ဖှိၣ်အတၢ်စူၢ်တၢ်နာ်သ့ၣ်တဖၣ်န့ၣ်လီၤ. ဒီးပှၤလၢကဒုးဘျၢအီၤတဂၤနာ်က့ ပတဲဒိတၢ်အိၣ်ဖှိၣ်သရၣ်နာ်က့ ကဘၣ်သမံသမိးအီၤ မ့ၢ်အနၢ်ပၢၢ်တၢ်ခဲလၢာ်ခဲဆ့စ့ၢ်ကီးန့ၣ်ဧါ. တမ့ၢ်လၢပစံၣ်ညီၣ်ပှၤတဂၤဘၣ်. ခီဖျိလၢပတသ့ၣ်ညါပှၤတၢ်ပာ်သူၣ်ပာ်သးဘၣ်အဃိန့ၣ်, တခါအံၤန့ၣ် ပမူဒါအိၣ်စ့ၢ်ကီးလၢ ပကဘၣ်ဒုးသ့ၣ်ညါအဝဲသ့ၣ်တၢ်မ့ၢ်တၢ်တီ, ဒီးသံကွၢ်သံဒိးအဝဲသ့ၣ် မ့ၢ်အဝဲသ့ၣ်သ့ၣ်ညါတၢ်ခဲလၢာ်ခဲဆ့စ့ၢ်ကီးန့ၣ်ဧါ. ဘၣ်မနုၤအဃိလဲၣ်န့ၣ် ပှၤတဂၤလၢဒိးဘျၢသးလၢထံဝံၤ ဟဲဝဲနုာ်လၢတၢ်အိၣ်ဖှိၣ် မ့ၢ်တသ့ၣ်ညါတၢ်မ့ၢ်တၢ်တီ, တလူၤမၤပိာ်ထွဲဒ်တၢ်မၤလိဘၣ်န့ၣ်ဒီး ကဲထီၣ်တၢ်ကီတၢ်ခဲလၢတၢ်အိၣ်ဖှိၣ်အပူၤသ့ဝဲဒၣ်န့ၣ်လီၤ. နီၣ်ဂံၢ်ယဲၢ်, ကြၢးလၢဖိသၣ်စံးကီးဖိတဖၣ် ကဘၣ်ဒိးဘျၢအသးန့ၣ်ဧါ. လံာ်စီဆှံအသီဒု တတဲဖျါထီၣ်တၢ်ဂ့ၢ်သရၢအံၤဘၣ်. ကစၢ်ယ့ၣ်ၡူးခရံာ်ကွဲမုာ်ဖိဒံဖိသၣ်သ့ၣ်တဖၣ်, ဆိၣ်ဂ့ၤဖိဒံဖိသၣ်သ့ၣ်တဖၣ်, ဒီးတဲအပျဲၢ်အဘီၣ်သ့ၣ်တဖၣ်လၢကဆိၣ်ဂ့ၤဖိသၣ်, ကကွဲမုာ်ဖိသၣ်, ဒီးကသိၣ်လိဖိသၣ်ဒ်ယွၤတၢ်ဘၣ်အသးန့ၣ်လီၤ. အသးအနံၣ်အီၤဒီး ကဒိးသ့ၣ်နီၣ်သးလၢဖိသၣ်တၢ်နၢ်ပၢၢ်အဖီခိၣ်လီၤ. မ့ၢ်အနၢ်ပၢၢ်ဝဲဒၣ်တၢ်ဒိးဘျၢသးအခီပညီဧါ. မ့ၢ်အအဲၣ်ဒိးအးလီၤအသူၣ်သးလၢကစၢ်ယ့ၣ်ၡူးခရံာ်အစုပူၤ ဒီးအိၣ်မူဒီးခရံာ်စ့ၢ်ကီးဧါ. ဒီးနၢ်ပၢၢ်ဝဲဒၣ်တၢ်အိၣ်ဖှိၣ်တၢ်စူၢ်တၢ်နာ်သ့ၣ်တဖၣ်စ့ၢ်ကီးဧါ. ဒီးနၢ်ပၢၢ်စ့ၢ်ကီးလၢကဘၣ်မၤသကိးတၢ်ဒီးတၢ်အိၣ်ဖှိၣ်, ဒ်တၢ်အိၣ်ဖှိၣ်အိၣ်ဒီးမူဒါလၢဘၣ်မၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်ဧါ. မ့ၢ်သ့ၣ်ညါနၢ်ပၢၢ်တၢ်ဒီးမၤသကိးတၢ်သ့ဒီးတၢ်အိၣ်ဖှိၣ်န့ၣ်ဒီး အခီပညီန့ၣ် အအိၣ်ကတဲာ်ကတီၤသးလၢကဒိးဘျၢသးလၢထံန့ၣ်လီၤ. ဂ့ၤလံ ခဲခဲအံၤ ပကလဲၤကဒီးဆူတၢ်ဂ့ၢ်မိၢ်ပှၢ်နီၣ်ဂံၢ်ယဲၢ်, အခိၣ်တီန့ၣ်မ့ၢ်ဝဲတၢ်ဒိးဘျၢအတၤသၣ်, အကဲဝဲဒၣ်တၢ်ဂ့ၢ်လၢအလီၢ်ခံကတၢၢ်လီၤ. လၢတၢ်ဂ့ၢ်တခါအံၤအဖီလာ်န့ၣ် ပကကွၢ်ဃီၤတၢ်သၣ်သၢကလုာ်. တၢန့ၣ် တၤသၣ်လၢအဘၣ်ဃးဒီးခရံာ်အဂီၢ်, ပှၤတဂၤဒိးဘျၢသးလၢထံဝံၤ ကဘၣ်အိၣ်မူလၢခရံာ်အဂီၢ်, အဖီတၢၣ် အတၢ်သူၣ်ပိၢ်သးဝးသ့ၣ်တဖၣ် တမ့ၢ်လၢအကစၢ်အဂီၢ်ဘၣ်, ကမၤမ့ၢ်ဝဲဒၣ်လၢခရံာ်အဂီၢ်န့ၣ်လီၤ. ကလီးစဲခိၣ် 3 ဆၢဖိ 1 ဒီး 2, မၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်ဒီး ဃုန့ၢ်တၢ်အိၣ်လၢထးန့ၣ် ဖဲခရံာ်ဆ့ၣ်နီၤလၢယွၤအစုထွဲန့ၣ်တက့ၢ်. သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. တၤသၣ်ခံကလုာ်တကလုာ် ကဘၣ်သၣ်ထီၣ်လၢခရံာ်တၢ်အိၣ်ဖှိၣ်အဂီၢ်. ပမ့ၢ်ကွၢ်ဃီၤလၢ 1 ကရံၣ်သူး 12 ဆၢဖိ 12 တုၤလၢ 26 န့ၣ် ပကထံၣ်ဘၣ်ဝဲဒၣ်တၢ်အိၣ်ဖှိၣ်အတၢ်ဖံးတၢ်မၤမူဒါသ့ၣ်တဖၣ် တဂၤတဂၤတဒ်သိးဘၣ်. ဖဲအံၤန့ၣ် ပှၤလၢအဟဲဝဲနုာ်လီၤလၢတၢ်အိၣ်ဖှိၣ်အပူၤတဂၤအံၤန့ၣ် အပၣ်ဃုာ်ဝဲဒၣ်လၢတၢ်အိၣ်ဖှိၣ်တဖုအံၤအပူၤအဃိန့ၣ်ဒီး ကဘၣ်မၤသကိးတၢ်လၢတၢ်အိၣ်ဖှိၣ်အပူၤန့ၣ်လီၤ. တၤသၣ်သၢကလုာ်တကလုာ် အမ့ၢ်ဝဲဒၣ်ပကဘၣ်သၣ်ထီၣ်လၢဟီၣ်ခိၣ်အဂီၢ်. ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ တူၢ်သံသးလၢပှၤဟီၣ်ခိၣ်ဖိခဲလၢာ်အဂီၢ်. ပမ့ၢ်သံလၢခရံာ်ပူၤခီဖျိတၢ်ဒိးဘျၢသးလၢထံ, ဒီးပမ့ၢ်အၢၣ်လီၤပသးလၢပကအိၣ်မူဒီးခရံာ်န့ၣ်ဒီး ဒ်ခရံာ်အဲၣ်ဒိးမၢပဝဲဒၣ်မၤအသိး ပကဘၣ်မၤဝဲဒၣ်န့ၣ်လီၤ. အခီပညီန့ၣ် ပကဘၣ်အိၣ်မူလၢ ပှၤလၢပခိၣ်ပဃၢၤအဂီၢ်, ပှၤလၢတသ့ၣ်ညါခရံာ်ဘၣ်အဂီၢ်, ပကဘၣ်လဲၤစိာ်ခီဃီၤဝဲဒၣ် တၢ်သးခုကစီၣ်လၢပှၤလၢအလိၣ်ဘၣ်သ့ၣ်တဖၣ်အဂီၢ်န့ၣ်လီၤ. ပကဘၣ်မၤတၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. မၤတၢ်ခိၣ် 22 ဆၢဖိ 16, ဒီးခဲကနံၣ်အံၤ နစူၢ်လၢ်ဟူတၢ်မနုၤလဲၣ်. ဂဲၤဆၢထၢၣ် ကိးထီၣ်ကစၢ်အမံၤ ဒီးဒိးဘျၢနသး ဒီးသ့ကွံာ်နတၢ်ဒဲးဘးတက့ၢ်. ပတၢ်မၤလိဒုးကတၢၢ်ဝဲဒၣ်ဖဲအံၤန့ၣ်လီၤ. ကစၢ်ယ့ၣ်ၡူးခရံာ်အဲၣ်ပှၤဒိၣ်မး, အဲၣ်ဒိးဝဲဒၣ်လၢပကရ့လိာ်သးဒီးအီၤ, အတၢ်ပညိၣ်အိၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. တဘၣ်မၤယံာ်မၤနီၢ်သးတဂ့ၤ, အိၣ်ခိးပှၤ, ဝံသးစူၤဟဲလၢအအိၣ်န့ၣ်တက့ၢ်. လၢနသုနီၢ်ကစၢ်ဒၣ်ဝဲအလီၢ် မ့ၢ်အိၣ်ဒီးတၢ်ထုကဖၣ်လီၤဆီန့ၣ်ဒီး ဝံသးစူၤဆဲးကျိးပှၤ, ပကဃ့ဘါထုကဖၣ်တၢ်လၢနသုအဂီၢ်န့ၣ်လီၤ. ဒီးယကွဲမုာ်ကဒီးနသု လၢကဟဲဒီးမၤလိသကိး လံာ်စီဆှံဒီးပှၤန့ၣ်လီၤ. တၢ်နီၤလီၤခီလီၤတနံၤညါအံၤ မ့ၢ်ကဲဘျုးလၢနသုအဂီၢ်န့ၣ်ဒီး ဝံသးစူၤနီၤလီၤခီလီၤ. ခဲကတဘျီန့ၣ် ပကမၤလိ တၢ်ဂ့ၢ်မိၢ်ပှၢ်နီၣ်ဂံၢ် 16 အကဲဝဲဒၣ်တၢ်အီၣ်ဘူၣ်န့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.